တနံၤအံၤမ့ၢ်ဝဲကညီမၤထူရၤမုၢ်နံၤပှဲၤထီၣ် 70 အဝီတဝီ, ဒ်န့ၣ်အသိး အလီၢ်အိၣ်ဝဲဒၣ်လၢပဝဲကညီဖိကဘၣ်ပာ်လုၢ်ပာ်ပှ့ၤ မၤလၤကပီၤ ပမၤထူရၤအမုၢ်နံၤအံၤန့ၣ်လီၤ. မုၢ်နံၤတနံၤမ့ၢ်ဝဲဒၣ်လၢပခိၣ်ပနၢ်အဒိၣ်အထီ လုၢ်ထီၣ်တ့ၢ်သးသမူလၢထံကီၢ်ကလုာ်အဂီၢ်အသိး, ဒ်န့ၣ်အသိးန့ၣ် ထံဖိကီၢ်ဖိကမျၢၢ် ဒီး သုးဒူသုးမုၢ်သံၣ်ဘိအါဒံအါဂၤလုၢ်ထီၣ်သးသမူ, အဃိန့ၣ် ပပာ်ပနီၣ်က့ၤအီၤလၢ မၤထူရၤမုၢ်နံၤလၢမုၢ်နံၤဝဲအံၤန့ၣ်လီၤ. အလီၢ်အိၣ်လၢပဘၣ်သ့ၣ်နီၣ်မၤလၤကပီၤ ပာ်လုၢ်ပာ်ပှ့ၤအီၤသပှၢ်ကတၢၢ်လီၤ. ပထံပကီၢ်ပတၢ်သဘျ့ ပဘၣ်ဒုးန့ၢ်အီၤလၢသွံၣ်လၢထံလၢသးသမူလီၤ. ဒီးသးသမူအါဖျၢၣ်လုၢ်ထီၣ်တ့ၢ်လံအသး လၢပှၤအါဂၤအဂီၢ်လၢပှၤကလုာ်အဂီၢ် ဒ်သိးမၤထူရၤအသိးန့ၣ် ပကြၢးပာ်လုၢ်ပာ်ပှ့ၤ ပဘၣ်ပာ်လုၢ်ပာ်ပှ့ၤ ဒီးအလီၢ်အိၣ်လၢပကဘၣ်မူထွဲမၤထွဲသ့ၣ်နီၣ်မၤလၤကပီၤထဲ တၢ်အိၣ်ဖျါတမ့ၢ်ဘၣ်, လၢသူၣ်လၢသးလၢတၢ်ဆိကမိၣ်လၢတၢ်တူၢ်ခီၣ်ပသးလၢတၢ်ဆၢတဲာ်အသးန့ၣ် ပကဘၣ်မူထွဲမၤထွဲကွံာ်အီၤလီၤ. မၤထူရၤအါဒံအါဂၤလၢ လုၢ်ထီၣ်တ့ၢ်သးသမူလဲၤပူၤကွံာ်လံဘၣ်ဆၣ်န့ၣ် အတၢ်ကတိၤတနီၤအိၣ်တီလၢပဝဲသ့ၣ် ပအိၣ်မူအိၣ်ဂဲၤဒံးအနၢ်ပူၤ လၢပုၢ်ဝဲၢ်နၢ်ပူၤ လၢပှၤမၤသကိးနၢ်ပူၤ လၢခိၣ်နၢ်တနီၤအနၢ်ပူၤ, အဃိန့ၣ်န့ၣ် သံဘၣ်ဆၣ်ကတိၤဒံးတၢ် မၤထူရၤ လုၢ်ထီၣ်သးသမူလံ မၤထူရၤ အတၢ်ဆိကမိၣ်အတၢ်တဲန့ၣ် အိၣ်ထီလၢပသးပူၤဒီးပတူၢ်ဘၣ်အီၤ ပတုၤလၢဆၢကတီၢ်ခဲဒီး ပကဆဲးတူၢ်ဒံးသုမဲာ်ညါ, ဒ်န့ၣ်အဃိန့ၣ်န့ၣ် ပကဘၣ်မူထွဲမၤထွဲအလီၢ်အိၣ်သပှၢ်ကတၢၢ်, ပကဘၣ်ပာ်လုၢ်ပာ်ပှ့ၤ ဒီးမူထွဲမၤထွဲမၤသကိး ဒ်သိးမၤထူရၤတၢ်ပညိၣ်တၢ်တိာ်တကတုာ်အဂီၢ်န့ၣ် အလီၢ်အိၣ်ဝဲသပှၢ်ကတၢၢ်လီၤ. ခံမံၤတမံၤ ယအဲၣ်ဒိးဟ့ၣ်ဂံၢ်ဘါက့ၤဝဲဒၣ် မၤထူရၤအဘူးအတံၢ် အသွံၣ်ထံ အမိၢ်ပၢ်ပုၢ်ဝဲၢ်ခဲလၢာ်ခဲဆ့လၢ အအိၣ်တ့ၢ်ခဲသ့ၣ်တဖၣ်န့ၣ် ပသးတမုာ်ဘၣ် ပသးဘၣ်ဒိဘၣ်ထံးကအိၣ်ဝဲဒၣ် နာ်သက့န့ၣ် ယအဲၣ်ဒိးတဲ သ့တမံၤလၢပကဘၣ်ပာ်လုၢ်ပာ်ပှ့ၤ ပာ်ကဖၢလၢသးလၢ ပမၤထူရၤအဃိ ပဘူးပတံၢ် ပပုၢ်ပဝဲၢ် ပဖိပလံၤ ကဲဝဲဒၣ်မၤထူရၤလၢ ပှၤအါဂၤအဂီၢ် လၢပှၤဒီတကလုာ်အဂီၢ် လုၢ်ထီၣ်သးသမူန့ၣ် ပကပာ်လုၢ်ပာ်ပှ့ၤ ပာ်ကဖၢလၢသးဒ်န့ၣ်လီၤ. ဒီးပသ့ၣ်နီၣ်ဆၢက့ၤဝဲသ့ၣ်ကိးဂၤဒဲး မိၢ်ပၢ်ပုၢ်ဝဲၢ် မၤထူရၤသွံၣ်ထံလၢအိၣ်တ့ၢ်ခဲလၢာ်ခဲဆ့ ဖိမါဖိလံၤခဲလၢာ် မ်တၢ်ထံတၢ်တီကဆှၢသု ဟ့ၣ်ယၤသုသးသဟီၣ် ဒ်သိးတၢ်လုၢ်တၢ်ပှ့ၤဝဲန့ၣ် သုကပာ်ကဖၢလၢသးလၢအဃိ လၢသုမၤထူရၤအဃိ ပမၤထူရၤအဃိ လၢပှၤအါဂၤအဂီၢ်လုၢ်ထီၣ်သးသမူအဃိ ပကပာ်ကဖၢလီၤပသးဒ်န့ၣ် ဒီးပကကွၢ်ဆၢၣ်မဲာ်သကိးတၢ်ခါဆူညါန့ၣ် အလီၢ်အိၣ်ဒံးလီၤ. သးသမူအါထီၣ်အါဖျၢၣ်လုၢ်ထီၣ်တ့ၢ်ဒံးသး ကဘၣ်လုၢ်ထီၣ်ဒံး ကဘၣ်ဆဲးလဲၤဒံး ကဘၣ်တူၢ်ဘၣ်ဒံး အဃိန့ၣ်န့ၣ် ပဝဲသ့ၣ်ပအိၣ်မူကိးဂၤဒဲး ပမူပဒါအိၣ်လၢ ပကဘၣ်မူထွဲမၤထွဲ မၤလၢပှဲၤက့ၤ ပမၤထူရၤအတၢ်မိၣ်န့ၢ်သးလီအတၢ်ပညိၣ် ဒီးပဝဲသ့ၣ်ကိးဂၤဒဲး ပမူပဒါအိၣ် ပကဘၣ်ပာ်ဖှိၣ်မၤသကိးအလီၢ်အိၣ်သပှၢ်ကတၢၢ် ခီဖျိပပာ်လုၢ်ပာ်ပှ့ၤ မၤထူရၤအဃိန့ၣ်လီၤ. လၢခံကတၢၢ်ယအဲၣ်ဒိးတဲယၤလီၤ ဒ်သိးသးသမူလၢအလုၢ်ထီၣ်ဒံးသး ပပာ်လုၢ်ပာ်ပှ့ၤအသိးန့ၣ် ပသးသမူလၢအိၣ်မူဒံးခဲန့ၣ် ပကဘၣ်ပာ်လုၢ်ပာ်ပှ့ၤသးအလီၢ်အိၣ်သပှၢ်ကတၢၢ်လီၤ. ပမ့ၢ်ပာ်လုၢ်ပာ်ပှ့ၤပာ်ဖှိၣ်မၤသကိးဘၣ်ဒီး ပဂံၢ်ပဘါကအိၣ်လီၤ. ပဃူဒီးပဖိးလီၤ. အဃိန့ၣ်န့ၣ် အလီၢ်အိၣ်လၢပကထိၣ်ဃူထိၣ်ဖိးသးခါဆူညါလၢပပှၤကလုာ်အဂီၢ် ဃုာ်ဒီးမၤထူရၤအသးသဟီၣ် မ့ၢ်တၢ်လၢယအဲၣ်ဒိးတဲလၢခံကတၢၢ်န့ၣ်လီၤ. တၢ်ဘျုးလီၤ.